လၢအဂ့ၤ ဒီပုၢ်ဝဲၢ် ဂီၤမီသကိးကညီဖိခဲလၢာ်ခဲဆ့, စးထီၣ်လၢမိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဒီးဖိဒိၣ်ကၢ်လံၤကိးဒံကိးဂၤဒဲး, တဂီၤညါအံၤ မူခိၣ်စူၤဝဲခံနံၤတနံၤ, မ့ၢ်ဖိစးယၤဒုးပှၤ ယဘၣ်လဲၤဃုဖးယံၤညါနၤ, မၤတဘၣ်ဘၣ်, ဘၣ်လဲၤဒီးလဲၤ မဟါခီန့ၣ် တုၤလၢတၢ်ခံးတၢ်နၤဆၢကတီၢ်ဒံး, မဟါတနံၤန့ၣ် ဟဲဝဲဒၣ် တပျၢ်, တၢ် ဒ်သိးတဲန့ၣ် မုၢ်တကိးဘၣ်ဒီး အဝဲဒၣ်မ့ၣ်အူဂံၢ်တအိၣ်စ့ၢ်ကီးဘၣ်. အဃိသတးန့ၣ် ကဲတၢ်ကီတၢ်ခဲ ဒီးတၢ်ကီတၢ်ခဲလၢအဒိၣ်တမံၤလၢပှၤဒူပှၤသဝီဖိအဂီၢ်န့ၣ် မ့ၢ်ဒၣ်ဘုလၢကမဲထီၣ် ဘၣ်တၢ်ကိးအီၤဝံၤလံ ဒီးဘၣ်တၢ်ပာ်လီၤ ဒ်သိးလၢတနီၤနီၤကဂ့ၢ်ဝဲဒၣ်လၢစဲး, တနီၤနီၤကပီၤဝဲဒၣ်လၢစု, ဘၣ်ဆၣ်သနာ်က့ တၢ်ခံနံၤစူၤတမီၢ်အံၤဒုး ဘုဒီးဒုးကၠီၣ်လဲကၠီလီၤ. မၤတဘၣ်ဘၣ် မူခိၣ်စူၤနံၣ်ခံဘၣ်ဒီးကစူၤလၢ်စူၤကၠီက့ၤဝဲဒၣ်, ပမ့ၢ်ကွၢ်လၢတၢ်ကစီၣ်ဒီး အဝဲဒၣ်ဖျါဝဲဒၣ်လၢကလံၤမုၢ်ဟဲ, ကလံၤမုၢ်ဟဲ အတၢ်ဘၣ်ထံးတဒိၣ်ဘၣ်လၢပအိၣ်ပာ်နာ်က့ မူခိၣ်စူၤနာ်က့ စူၤတဒိၣ်ဘၣ် ပြဲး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 ဒီနံၤကျၢၤမ့ၢ်န့ၣ်, မုၢ်ကတၢၢ်လၢပာ်ကဲၤထီၣ်ခီ လၢပ့ၤပိာ်ပူၤဒီးယၢ်ကလၢၤကလၢၤ, မၤသးဒ်န့ၣ် ဒီးတခီညါဖိသၣ်ဆိးက့ဆိကမိၣ်ရးမး ဘၣ်တမုာ်ဒီးကိး, အဝဲန့ၣ်မ့ၢ် တၢ်ချံၣ် ကလံၤသီၣ်ဂီၤ မူခိၣ်ကလံၤသီၣ်ဂီၤ တၢ်ဆီတလဲသးလၢ ပကတဲမးလၢပှၤသးပှၢ်လၢညါတဲဝဲဒၣ်ဟဲဃုဒီးတၢ်ဆါ, နီၢ်ကီၢ်ခီဒုးတမ့ၢ်ဟဲဃုဒီးတၢ်ဆါက့ဘၣ်နီၤ, သနာ်က့ခီန့ၣ် တၢ်ဆီတလဲသးကအံၤန့ၣ် မ့ၢ်တမၤကလၢၤဘၣ်သးဘၣ်, မ့ၢ်ဟးဘၣ်ဒီးကိးဒီး ပသိၣ်ကဘၣ်တၢ်ချံၣ်တနီၤနီၤဒီး ဘၣ်တမုာ်တၢ်ညၣ်ဂၢၢ်ထီၣ်ဒီးအိၣ်ဝဲဒၣ်စ့ၢ်ကီးန့ၣ်လီၤ. OK နီၤ တဂီၤညါအံၤခီယအိၣ်ဒီးတၢ်ကစီၣ်တခါနီၤ, တၢ်ကစီၣ်တခါအံၤနီၤ, ဘၣ်တၢ်ကွဲးလီၤဝဲဒၣ်အီၤန့ၣ်လၢမဟါ မုၢ်ဟါလီၤ ဒီးဖဲဝဲဒၣ်လၢ တရူးကီးအိၣ်ဖှိၣ်ဝဲပှၤကီၢ်ခဲလၢာ်ခဲဆ့ ထံကီၢ်ခိၣ်နၢ်ဃုကီၢ်န့ၣ်သနီၤ, အဝဲတၢ်ကစီၣ်ဖျါထီၣ်ဝဲဒၣ် အခိၣ်တီန့ၣ်စံးဝဲဒၣ်ကအံၤနီၤ အဝံသးစူၤ, အဝဲတၢ်ကစီၣ်လၢ สำนักข่าวชายขอบနီၤ ဟံးန့ၢ် သးပ့ၤနီၣ်တဲဘၣ်အမံၤ, ဒီးကွဲးလီၤဝဲဒၣ်ဒ်အံၤနီၤ တဲဝဲဒၣ် တရူးန့ၣ် ဆီၣ်ထွဲဝဲဒၣ် တၢ်သူၣ်ထီၣ်တၢ်မုာ်တၢ်ခုၣ် ခီဖျိလၢတၢ် ဒုးအိၣ်ထီၣ်တၢ်ဃုထၢခိၣ်နၢ်လၢကီၢ်ပယီၤဒီဘ့ၣ် ဘၣ်မတၤဒ်လဲၣ် အဝဲတိလိာ်သးဒီး မင်းအောင်လှိုင်, မင်းအောင်လှိုင်ဒီး လဲၤအိၣ်ဖှိၣ်စ့ၢ်ကီး မ့မ့ၢ်လၢ ဘၣ်ဃးလၢတၢ်ဘၣ်ထွဲဘၣ်ဃးဒီးယိၤအကီၢ်ခိၣ်ဒီး မင်းအောင်လှိုင်ခီဒီး တၢ်ကစီၣ်ဒီးတတဲဝဲဒၣ်နီတမံၤဘၣ်. အဃိသတးန့ၣ် ပတဲတသ့က့ဘၣ်နီၤ. အဝဲန့ၣ်တဲဝဲဒၣ် จีนหนุนพม่าเปลี่ยนผ่านจัดเลือกตั้งปีหน้า ชาติเสรีเลือก ชี้ ชาติเสรีชี้เลือกเปลือกปลอม အခီပညီန့ၣ် တရူးဆီၣ်ထွဲဝဲဒၣ်လၢ ပယီၤန့ၣ် ပယီၤပဒိၣ်လၢအမ့ၢ် မင်းအောင်လှိုင်န့ၣ် ကဆီတလဲ ဒီးဒုးအိၣ်ထီၣ် တၢ်ဃုထၢခိၣ်နၢ်လၢအသီ အခီပညီ ဖျိးဝံခိၣ်နၢ်တဒူၣ်ခဲလၢာ်ခဲဆ့ ဒုးအိၣ်ထီၣ်တၢ်ဃုထၢလၢအသီ မ့မ့ၢ်ထံကီၢ်လၢအသဘျ့သ့ၣ်တဖၣ်န့ၣ် စံးဝဲဒၣ်တၢ်ဝဲန့ၣ် မ့ၢ်ဝဲဒၣ်အဘ့ၣ်ခိၣ်ဒီး အမ့ၢ်ဝဲတၢ်တိာ်န့ၣ်လီၤ. တမ့ၢ်တၢ်အနီၣ်သံးဘၣ်. ဒီးတၢ်ကစီၣ်တခါအံၤန့ၣ်နီၤ လၢ ข่าวสดออนไลน์ စ့ၢ်ကီးပာ်လီၤဝဲဒၣ်က့ၤနီၤ တမ့ၢ်ထဲလၢ ထံဆၢကီၢ်ဆၢတၢ်ကစီၣ်ဘၣ် ပာ်ဖျါထီၣ်ဝဲဒၣ်ဖဲ 7 သီ, တၢ်လၢ 7 သီန့ၣ် ဖဲမဟါတနံၤမ့ၢ်နီၤ တၢ်ကစီၣ်လၢ Reuters နီၤ အဝဲဒၣ်ပာ်ဖျါထီၣ်ဝဲဒၣ်ကအံၤနီၤ นายหลี่เฉียง หลี่เฉียง အဝဲဒၣ်န့ၣ်မ့ၢ်ဝဲဒၣ် president နီၤ လၢ တရူးအ president တၢ်လၢတရူးန့ၣ် အိၣ်ဝဲဒၣ်ဒီးအ ประธานาธิบดี ဒီးအ นายก ခီပညီ general တဂၤဒီး president နီၤ အိၣ်ဝဲဒၣ်လၢ ประธานาธิบดี အဆၢလၢ် အဝဲဒၣ်န့ၣ် တရူးအ president တဂၤအံၤ တဲဝဲဒၣ်ပာ်ဖျါထီၣ်အတၢ်ဘၣ်သူၣ်ဘၣ်သးဒီးဟ့ၣ်ဂံၢ်ဟ့ၣ်ဘါဝဲဒၣ် ပယီၤကီၢ်ပယီၤအပဒိၣ်န့ၣ် ဘၣ်ဃးလၢတၢ်ကသူၣ်ထီၣ်က့ၤတၢ်ဃူတၢ်ဖိးလၢထံပူၤကီၢ်ပူၤ တဲဝဲဒၣ် ဒီးဆီၣ်ထွဲဝဲဒၣ်စ့ၢ်ကီးလၢ မ်နကကျဲးစၢးကတဲာ်ကတီၤဒီးမၤ လၢအဂ့ၤကတၢၢ်ဖဲခဲမုၢ်တနံၣ် ပ တဲမး 2025 အံၤလီၤ. အဝဲန့ၣ် ဖဲဝဲဒၣ် မ့ၢ် online အဝဲဒၣ်လဲၤအိၣ်သကိး ဒီးလဲၤအိၣ်ဖှိၣ်ဝဲဒၣ် တၢ်ကတၢၢ်တဘျီလၢ တရူးကီၢ် လၢတရူးကွဲအီၤ, ဒီးဖဲလၢတၢ်သ့တၢ်စိတၢ်ကမီၤဝံၤန့ၣ် အဝဲမ့ၢ်အတၢ်လဲၤဝဲဒၣ်လၢတရူးကီၢ်တၢ်တဘျီန့ၣ်လီၤ. ဒီးတၢ်ကစီၣ်န့ၣ် ကွဲးကဒီးဝဲဆူညါကအံၤ တၢ်အိၣ်ဖှိၣ်တဲသကိး ဘၣ်ဃးဝဲဒၣ်တရူးအ president တဂၤဒီး မ့ၢ် online န့ၣ် အိၣ်ထီၣ်ဝဲအသးလၢ ဝ့ၢ်ခုမံၤ အဝဲဒၣ်န့ၣ်လၢယူနါ အဝ့ၢ်ခိၣ်နီၤ, ဒီး ပကတဲမးဒ်လဲၣ်နီၤ, ဖဲလၢ တၢ်ကီတၢ်ခဲလၢထံပူၤကီၢ်ပူၤ အိၣ်ဝဲတၢ်ထီဒါသ့ၣ်တဖၣ် အိၣ်ဝဲတၢ်ဒုးတၢ်ယၤသ့ၣ်တဖၣ်အိၣ်ဝဲ ဒီးပှၤတဘျုးဃုညါလၢအဝဲဒၣ်ထီဒါတုၤဒၣ်လဲာ်ပယီၤအကလုၢ်ဒၣ်အဝဲ ဒီးထီဒါအဝဲသ့ၣ်န့ၣ်လီၤ. ဒီး ပာ်ပနီၣ်ဝဲလၢခူပူၤဝ့ၢ်ပူၤနီၤ ပှၤလၢအထီဒါအီၤ တဲာ်တဲာ်ဖျုးဖျုးဒီးဂုာ်ကျဲးစၢး ဝဲဒၣ်လၢကျဲကိးကပၤဒဲးန့ၣ် မ့ၢ်ဝဲဒၣ် PDF နီၤ, အဝဲန့ၣ်ထံဖိကီၢ်ဖိအသုး လၢအမ့ၢ် NUG ပဒိၣ်သုးဃဲၤအသုးန့ၣ်လီၤ. ဒီးတဲဝဲဒၣ် เผด็จการทหาร နီၤ, ပှၤပၢဆူၣ်ပၢသုးလၢပၢဆူၣ်ပၢစိးတၢ်တဒူၣ်အံၤနီၤ အိၣ်ဒီးတၢ်တိာ်ကျဲၤလၢကဒုးအိၣ်ထီၣ်ဝဲဒၣ်တၢ်ဃုထၢ လၢကီၢ်ပယီၤဒီတဘ့ၣ်ညါနီၤ, ဒီးတဘျီဃီန့ၣ် ပှၤ အဖုသ့ၣ်တဖၣ်နီၤ, အဖုသ့ၣ်တဖၣ်လၢ အိၣ်ဒီးတၢ်ပာ်လီၤသး ဒီးထီဒါဝဲဒၣ်တၢ်သ့တၢ်စိတၢ်ကမီၤသ့ၣ်တဖၣ်န့ၣ် အဖါတံၢ်မ့ၢ်ဂ့ၤ, အနီၢ်တဂၤမ့ၢ်ဂ့ၤ, ဘၣ်တၢ်တြီအီၤ တဟ့ၣ်အီၤတၢ်ခွဲးတၢ်ယာ်လၢကလီၤသပြၢဃုထၢအသးခီၣ်ယွဲအသးဘၣ်. အဝဲဒၣ်န့ၣ် ကဲထီၣ်ဝဲတၢ် ပတဲဒ်လဲၣ် မ့ၢ်သ့မ့ၢ်ဘၣ်န့ၣ် အဲၣ်ဒိးဝဲဒၣ်လၢ ပဒိၣ်တဖုလီၤ. အပှၤလဲၤလဲၤလီၤလၢကလီၤခီၣ်ယွဲသး ဟ့ၣ်တၢ်ဒိနီၤ, တလိၣ်တဲဒ်န့ၣ်ကၢလိာ်ဘၣ်. နကိးအ့ၣ် မ့ၢ်အီၤလၢမ့ၢ်ကိးကဲ ကညီဖိသ့ၣ် ကယၤသ့ၣ် ကဆ့သ့ၣ် ကဲဟဲလီၤဟဲဟဲနီၤ, ကညီဖိပှဲၤဒူၣ်လဲၤဟဲခီၣ်ယွဲသး ပှၤတမၤဃုဘှ့ကလၤဘၣ်. ပှၤတကနၣ်ဃုကၢလိာ်ဘၣ်, နတလိၣ်လၢနကဖျးဝံၤပှၤတၢ်ခွဲးတၢ်ယာ်ဘၣ်မးန့ၣ် ပှၤမးတကနၣ်ဃုဘၣ်. ဘၣ်မတၤဒ်လဲၣ် ပှၤနာ်န့ၢ်ဝဲတသ့ဘၣ်. အသးကိးပူၤဒီးအတၢ်ဆိကမိၣ်သ့ၣ်တဖၣ်န့ၣ် အိၣ်ဝဲထဲတၢ်ကူၣ်အၢကူၣ်သီ, လီၤဆီဒၣ်တၢ်တၢ်ကူၣ်အၢကူၣ်သီလၢကညီဖိအဖီခိၣ်န့ၣ် အါနီၢ်မ့ၢ်ဒံး ကလုာ်ကၢ်ဃၢၤဒံးန့ၣ်လီၤ. ပမ့ၢ်ဖးလၢတၢ်စံၣ်စိၤတဲစိၤန့ၣ် အဝဲအံၤနီၤ မ့ၢ်ဝဲဒၣ် မင်းအောင်လှိုင် အတၢ်လဲၤပာ်ဖျါထီၣ်ဝဲဒၣ်လၢတၢ်အိၣ်ဖှိၣ်လၢဝ့ၢ်ခူမံၤ လၢတရူးအကီၢ်နီၤ လၢ မွန်ထီယူနန် နီၤ တဲဝဲဒၣ် ဒီးတရူးန့ၣ် ထံၣ်ဃုာ်ဝဲဒၣ်စ့ၢ်ကီးန့ၣ်လီၤနီၤ တဲဝဲဒၣ်နီၤ. ဒီးဘၣ်ဆၣ်သနာ်က့နီၤ တၢ်ဃုထၢဃုယွဲမ့ၢ်ဝံၤန့ၣ်နီၤ မတဂၤန့ၣ်မတဂၤ အဖှဲးကတီၢ်ထီၣ်ဘၣ်ပဒိၣ်ဒီးကပၢတၢ်န့ၣ် အိၣ်ဝဲအဝဲန့ၣ် ပှၤကၢ်ဃၢၤတအိၣ်ဘၣ်. ပကတဲမးလၢကီၢ်မုၢ်နုာ်သ့ၣ်တဖၣ်န့ၣ် ဒီးထံကီၢ်လၢအသဘျ့သ့ၣ်တဖၣ်န့ၣ် တထံၣ်ဃုာ်ဝဲဘၣ်. ကလဲၣ်ကလီၤတထံၣ်ဃုာ်ဝဲဘၣ်. ဒီးပှၤပဲာ်ထံနီၤဖးတၢ်န့ၣ် ပဲာ်ထံနီၤဖးဝဲဒ်အံၤနီၤ အဝဲကဒုးကဲထီၣ်စ့ၢ်ကီး အကမ့ၢ်စ့ၢ်ကီးဝဲဒၣ်သုး လၢအမ့ၢ် မင်းအောင်လှိုင် အသုးလၢတၢ်မတီၤန့ၣ် အဝဲအတၢ်စိတၢ်ကမီၤန့ၣ် ကကျၢၢ်တံၢ်အါထီၣ်ဒံးဝဲဒၣ်, ကကျၢၢ်တံၢ်အါထီၣ်ဒံးဝဲဒၣ် အါနီၢ်မ့ၢ်န့ၢ်ဒံးလၢ အဆၢကတီၢ်ခါအံၤဒံး ဘၣ်မတၤဒ်လဲၣ်, ဒ်သိးခဲမူပဟ့ၣ်တၢ်ဒိ အဝဲ တဲဖျါလီၤဝဲခဲလၢာ်ခဲဆ့လၢထံပူၤကီၢ်ပူၤကဲ ပကအိၣ်ဒီးတၢ်ဃုယွဲခိၣ်နၢ်လီၤ. တုၤလၢအဝဲသ့ၣ်တဖၣ်န့ၢ်ဝဲဒီးတီၢ်ထီၣ်ကဒီးအပဒိၣ်တဘျီဃီန့ၣ်ဒုး အဝဲန့ၣ်နကနၣ်သ့ယၤ အဝဲကဆဲးကဖိသး အဝဲကပာ်တီပာ်လိၤပာ်ဂၢၢ်ပာ်ကျၢၤလီၤ အဝဲသ့ၣ်အကစၢ်အသးဒီးအဖှဲးစံသ့ၣ်တဖၣ်လၢ ပဟဲဝဲဘၣ်လီၢ်ဘၣ်စးလၢပဒိးန့ၢ်ဝဲဒၣ်တၢ်ဃုထၢဒီးပနၢၤဝဲဒၣ်န့ၣ်လီၤ. တုၤလၢန့ၣ်တဘျီန့ၣ် ဝဲအဲၣ်ဒိးမၤပှၤထံဖိကီၢ်ဖိလၢကထီဒါအီၤန့ၣ် မၤဝဲသ့အါနီၢ်မ့ၢ်အလီၢ်ဒံး အဝဲဒၣ်န့ၣ် တၢ်ကစီၣ်သန့ဒီးပှၤလၢအပဲာ်ထံနီၤဖးတၢ်သ့ၣ်တဖၣ်ပာ်ဖျါထီၣ်ဝဲဒ်န့ၣ်နီၤ. ဒီးစံးဝဲဒၣ်ဒ်အံၤနီၤ မ့မ့ၢ်လၢတၢ်ကစီၣ်လၢ ဟီၣ်ကဝီၤလီၢ်ကဝီၤတၢ်ကစီၣ်လၢကီၢ်ပယီၤန့ၣ်နီၤ တဲဝဲဒၣ်နီၤ နၢ်လံၤနီၤ တၢ်လၢလံၤတဂၤအံၤ အဝဲအိၣ်ဒီးတၢ်ပာ်လီၤအသး လၢတရူးန့ၣ် ကဆီၣ်ထွဲဒီးထံၣ်ဃုဝဲဒၣ်ဒီးပယီၤလၢကဒုးအိၣ်ထီၣ်တၢ်ဃုယွဲခိၣ်နၢ်လၢအသီန့ၣ် ဒီးအဝဲသးခုဃုစ့ၢ်ကီးလၢပယီၤပဒိၣ်န့ၣ် ကျဲးစၢးဒီး ကဟးဃုဝဲကျဲဟးထီၣ် ဒ်သိးလၢကပတုာ်ကွံာ်ဝဲ တၢ်ထီဒုၣ်ထီဒါမ့ၢ်ဂ့ၤ ဒီးကကိးဃီၤကွဲဃီၤပှၤ လၢအထီဒါအီၤသ့ၣ်တဖၣ် လၢစပွဲခိၣ်လၢကကတိၤသကိးတၢ် ဘၣ်ဃးလၢထံရူၢ်ကီၢ်သဲးနီၤ တဲဝဲဒၣ်ဒ်န့ၣ် အဝဲန့ၣ် အဂ့ၢ်အကျိၤန့ၣ် မၤသးဒ်န့ၣ် ကကိးဃီၤဝဲနီၤ. ဝံၤက့ၤကွၢ်ဒီးလၢမ့ၢ် online အတၢ်ပာ်ဖျါလၢအဝဲဒၣ်အတၢ်လဲၤအိၣ်ဖှိၣ်တဘျီညါအံၤနီၤ တဲဝဲဒၣ်ဒ်လဲၣ်ဒီပုၢ်ဝဲၢ်နီၤ အဝဲဒၣ် မ့ၢ် online န့ၣ် တဲဝဲဒၣ် ပှၤလၢအပာ်ဖှိၣ်ထီၣ်လိာ်သးမ့ၢ်ဂ့ၤ ပှၤတဒူၣ်ဒီးတဒူၣ်မ့ၢ်ဂ့ၤ လၢအဝဲဒၣ်ထီဒါဝဲဒၣ်ပဒိၣ်န့ၣ် အဝဲဒၣ် အဝဲကဟဲနုာ်ဃီၤ ဒီးကကတိၤသကိးတၢ်ဒီးပှၤ ပကထံၣ်ပှၤသ့ၣ်တဖၣ်အံၤ ပှဲၤဒူၣ်လဲၣ်လၢအကဟဲဃီၤ ဒီးကကတိၤတၢ်မုာ်တၢ်ခုၣ်ဒီးပှၤဒီး ကလဲၤသကိးလၢတၢ်ဃုထၢခိၣ်နၢ်နီၤ အဝဲဒၣ်န့ၣ် တဲဝဲဒၣ်နီၤ ဃီၤတုၤလၢပဒိၣ်အတၢ်ဆီလီၤအသး လီၤတံၢ်လီၤဆဲး အတၢ်ပာ်လီၤသးဒီးဒုးအိၣ်ထီၣ်ဝဲဒၣ်မုၢ်နံၤမုၢ်သီလၢတၢ်ဃုထၢနီၤ ပှၤလၢကၠီၣ်တဲၣ်ကျီဒီး ပှၤကွဲးဝဲဒၣ်ဒီးကနၣ်မုာ်ဂ့ၤမးနီၤ. အဃိသတးန့ၣ် တမံၤကဒီး မ့ၢ် online စံးကဒီးဝဲစ့ၢ်ကီးဒ်အံၤ, တဲဝဲဒၣ်ပှၤလၢအဟဲဃီၤ ဒီးပအိးထီၣ်န့ၢ်အကျဲလံဒီးဟဲဃီၤကတိၤတၢ်ဒီးပှၤသ့ၣ်တဖၣ်န့ၣ် မ့ၢ်ပှၤတဖုလၢအဝဲလိၣ်ဘၣ်ဝဲတၢ်မုာ်တၢ်ခုၣ် ကိးဝဲလၢ peace สันติภาพ နီၤ. ပှၤတဒူၣ်အံၤလိၣ်ဘၣ်ဝဲတၢ်မုာ်တၢ်ခုၣ်အဃိသတးန့ၣ် ဟဲဃီၤဝဲပကဘၣ်ကွၢ်ဒံး တဲဝဲဒၣ်ပှၤဖဲလဲၣ်တဒူၣ်လဲၣ်. အခီပညီမ့ၢ်လီၣ်ဖျါထီၣ်သးလၢထံၣ်ဃုာ်ဒီးပဒိၣ်အတၢ်မၤလီၤန့ၣ် ပှၤတဒူၣ်န့ၣ်မ့ၢ်ပှၤအဲၣ်တၢ်မုာ်တၢ်ခုၣ်နၤဧၢ တဲဝဲဒၣ်ဒ်န့ၣ်ကဒီး, နကနၣ်ပၠးကွၢ်ထံၣ်ဒီပုၢ်ဝဲၢ် ဒီးလဲၤကဒီးလၢ အဝဲဒၣ်တရူးအပဒိၣ်နီၤ အတၢ်ပာ်ဖျါကဒီးနီၤ တရူးအပဒိၣ်လၢအမံၤလၢလံ president တဂၤန့ၣ်သုနီၤ တဲဝဲဒၣ် ဘၣ်ဃးလၢက့ၣ် အတၢ်ဃိ တၢ်သမံသမိးအက့ၣ်သ့ၣ်တဖၣ်လၢအအိၣ်လၢတရူးကီၢ်ဆၢနီၤ အိၣ်ဘူးဒီးတရူးကီၢ်ဆၢဒီး ကီၢ်ပယီၤန့ၣ် အဃိသတးန့ၣ် ကြၢးဘၣ်လၢကဘၣ်အိၣ်ဝဲဒၣ်လၢ မ့ၢ် online အခီပညီပဒိၣ်အတၢ် control နီၤ တဲဝဲဒၣ်လၢ ส่วนกลาง รัฐบาลกลาง အတၢ် control န့ၣ်လီၤနီၤ. အခီပညီန့ၣ် ထံကီၢ်ကိးဘ့ၣ်ဒဲးန့ၣ် အကဘၣ်ကဲဝဲသးကါန့ၣ် အခီပညီခါအံၤလၢ Arakan မ့ၢ်ဂ့ၤ လၢပှၤဒီပုၢ်ဝဲၢ်သၢဒူၣ်တအၣ် မ့ၢ်ဂ့ၤနီၤ ပကတဲမး အဝဲသ့ၣ်တဖၣ်က့ၣ်န့ၣ် အဝဲတဟ့ၣ်ဒုးဖီၣ်ပယီၤဘၣ် ကစၢ်ရဲၣ်ကျဲၤမၤဝဲဒၣ် လၢပူၤကွံာ်န့ၣ် တရူးကီၢ်တဘျီဒီပုၢ်ဝဲၢ်နီၤ တၢ်ကစီၣ်လီၤတဘျီန့ၣ် ကန့ၢ်တနံၣ်ဘျဲၣ်လံဘၣ်ဒီးနီၤ တနံၣ်လၢပူၤကွံာ်လံ ဒီးတဲဝဲဒၣ် ပယီၤန့ၣ် ဟံးတၢ်ခိတၢ်သွဲန့ၣ် အါတလၢ မျးကယၤ 80 90 ညါ ခါအံၤန့ၣ် ပယီၤပဒိၣ်န့ၣ် ကဘၣ်န့ၢ်က့ၤဝဲဒၣ် 20 ဒီးကလုာ်ဒူၣ်လၢအအိၣ်ဖဲဟီၣ်ကဝီၤဖဲန့ၣ် ကဘၣ်ပၢပြးလီၤသးဒီး ကဘၣ်န့ၢ်က့ၤ ကဘၣ်န့ၢ်ဝဲဒၣ် 80 ပယီၤန့ၣ် ကဘၣ်န့ၢ်ဝဲ 20 လီၤ. အခါအံၤမၤသးဒ်လီၤနီၤ တုၤလၢမ့ၢ် online လဲၤအိၣ်သကိးအီၤတဘျီဃီဃီန့ၣ် အဝဲသူၣ်လီၤသးလီၤက့လီၤ. ဘၣ်ဆၣ်သနာ်က့ တၢ်လၢတရူးန့ၣ် တုၤလၢအဝဲအိၣ်ဒီးတၢ်တိာ်ကျဲၤဆီၣ်ထွဲဝဲဒၣ်ဒ်န့ၣ် အတၢ်ကူၣ်ကအိၣ်ဖးဒိၣ်ညါ တၢ်ကူၣ်ကအိၣ်ဖးဒိၣ်ညါ ဒီးတဲဝဲဒၣ် ပၣ်ဃုာ်စ့ၢ်ကီးဒီး ပကတဲဒ်လဲၣ်နီၤ ထံကီၢ်တဘ့ၣ်ဒီးတဘ့ၣ်န့ၣ် အိၣ်ဒီးတၢ်ခွဲးတၢ်ယာ်လၢတၢ်ကဟုကယာ်လီၤ ကစၢ်သးကပၢကပြးအကစၢ်သးနီၤ တဲဝဲဒၣ် ကဘၣ်မၤသကိးတၢ်ဒီးဟီၣ်ကဝီၤပှၤလၢအအိၣ်ဖဲန့ၣ်သ့ၣ်တဖၣ် အိၣ်တ့ၢ်လံလၢဖီၣ်စုကဝဲၤသ့ၣ်တဖၣ် ကဘၣ်ကတိၤသကိးတၢ်နီၤ ဒီး လံာ်တဂၤအံၤနီၤ တရူးအပဒိၣ်တဂၤအံၤ တဲဝဲဒၣ် တထံၣ်ဃုာ်စ့ၢ်ကီးဒီး သးတထံၣ်ဃုာ်စ့ၢ်ကီး ခီပညီပၢၤမး တရူးန့ၣ် တထံၣ်ဃုာ်စ့ၢ်ကီးဒီး တၢ်မၤလၢအကမၤဟးဂီၤဝဲဒၣ် ကီၢ်ပယီၤအပဒိၣ်အတၢ်ဘျုးတၢ်ဖှိၣ်သ့ၣ်တဖၣ်ဘၣ်, တထံၣ်ဃုာ်ဘၣ်, အဝဲဒၣ်အံၤ အခီပညီလၢ တုၤဖံဝဲဒၣ် ပကတဲဒ်လဲၣ်နီၤ လဲၤဆီထီၣ်ကဒီးတၢ်စိတၢ်ကမီၤဒီး Russia တခါ, ကိးဝဲဒၣ်လၢ BRICS တခါန့ၣ် တရူးန့ၣ် အဝဲအဲၣ်ဒိး ဟံးအါထီၣ်အတၢ်ဂံၢ်တၢ်ဘါ, အဲၣ်ဒိးမၤအါထီၣ်အဖှဲးစံနီၤ ပှၤလၢအစုကလီၤဃုာ်ဒီးအီၤ ပကတဲလိၤလိၤအဲၣ်ဒိးမၤအါထီၣ်တၢ်စိတၢ်ကမီၤ ဒီးမုၢ်ကျိၤဝဲၤကွာ်အကျိၤအကျဲသ့ၣ်တဖၣ်, အဃိသတးန့ၣ် အဝဲဖုလဲၤဝဲဒီးပတြၢၤဝဲဒၣ်ပယီၤလၢအမၤတၢ်ဘၣ်ခဲလၢာ်, နကွၢ်ကွၢ်န့ၣ်နီၤ, ဒီးလၢတၢ်ပာ်ဖျါန့ၣ် တဲဝဲဒၣ် ပှၤလၢအဖီၣ်စုကဝဲၤသ့ၣ်တဖၣ်နီၤ ပကတဲမးပှၤသၢဖုနီၤ တဲလၢပူၤကွံာ်လၢအဒုးတၢ်ဒီးအဝဲသ့ဝဲဒၣ်တၢ်လီၢ်တၢ်ကျဲ ပကတဲမးကိးကၣ်တအၣ်သ့ၣ်တဖၣ်န့ၣ်နီၤ, ပှၤဒီပုၢ်ဝဲၢ်သၢဖုန့ၣ်, အဃိသတးန့ၣ် တဲဝဲဒၣ် အဝဲဒၣ်သ့ဝဲဒၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် န့ၢ်အါဒိၣ်မးလၢကီၢ်ဆၢနီၤ, ဘူးကလၢၤထီၣ် ဘၣ်မၤအသးဒီးကျဲမုၢ်ကျဲဘိလၢအရ့ဒိၣ်သ့ၣ်တဖၣ်, ဒီးမုၢ်ကျိၤဝဲၤကွာ်အကျဲသ့ၣ်တဖၣ်န့ၣ်, အဝဲပှၤဒီပုၢ်ဝဲၢ်သၢဂၤ အသၢဖုအံၤနီၤ, ပၢဃာ်ဝဲဒၣ်န့ၣ်လီၤနီၤ. ဒီးပာ်ဖျါထီၣ်ကဒီးဝဲဒၣ်ဒ်အံၤ အဝဲဒၣ် Xinhua နီၤ, Xinhua အဝဲဒၣ်န့ၣ် မ့ၢ်ဝဲဒၣ်တရူးအတၢ်ကစီၣ်သန့တခါနီၤ, ပာ်ဖျါထီၣ်ဝဲဒၣ်တရူးန့ၣ် အိၣ်ဒီးအတၢ်ဂုာ်ကျဲးစၢးနီၤ, အိၣ်ဒီးအတၢ်ပညိၣ် လၢအဝဲကဒုးအိၣ်ထီၣ်တၢ်ထဲသိးတုၤသိး ဒီးတၢ်မုာ်တၢ်ခုၣ်လၢကီၢ်ပယီၤ တဲဝဲဒၣ် အခီပညီကမၤစၢၤကီၢ်ပယီၤဒီး အဝဲဒၣ်ကအိၣ်ဒီးတၢ်စုလီၤဃုာ်စ့ၢ်ကီး ဒီးကဆီၣ်ထွဲကီၢ်ပယီၤ ဒ်သိးလၢအဂံၢ်ကဆူၣ်ဒီးကဆိၣ် ကဆၢထၢၣ်ဝဲကန့ၢ်ဂၢၢ်ဂၢၢ်ကျၢၤကျၢၤနီၤ, ပဒိၣ်တဖုအံၤ မၤဝဲဒၣ်ဒ်န့ၣ်ထံၣ်ဧါ, ဒီးတမံၤဒီးန့ၣ် ကမၤသကိးတၢ်လၢမုၢ်ကျိၤဝဲၤကွာ် ဒိၣ်ထီၣ်ခါဆူညါ ဒ်သိးတရူးအတၢ်ပာ်လီၤအတၢ်ထံၣ်ကၠိအသိးန့ၣ် ကမူၤဂဲၤဆၢထၢၣ်စ့ၢ်ကီးဒီးကီၢ်ပယီၤ ထံၣ်ဧါနီၤ, အဝဲန့ၣ်ဒုးဟိပယၤနီၤ, အဃိသတးန့ၣ် ပှၤလၢအကလဲၤခီၣ်ယွဲအသးဒီးတူၢ်လိာ်ဝဲဒၣ်ပယီၤအတၢ်ဒုးအိၣ်ထီၣ်တၢ်ဃုထၢခိၣ်နၢ်လၢကီၢ်ပယီၤဒီဘ့ၣ်ညါအပူၤသ့ၣ်တဖၣ်ဒီး ခီလၢအဆၢကတီၢ်ဘၣ်ပကထံၣ်ဘၣ်မးနီၤ, မ့ၢ်မတၤတဂၤဖု မတၤတဂၤဖုလဲၣ်, လီၤတံၢ်လၢပနၢ်သပှၢ်တၢၢ်လၢ ကီၢ်သူလ့ၤဒုးတပာ်ဘၣ်မး လီၤတံၢ်တပာ်ဘၣ်, လၢပှၤကညီတၢ်ကရၢကရိကျါမ့ၢ်အကပာ်တနီၤနီၤက့ ပတတဲတဘၣ်ဘၣ်နီၤ, တၢ်ဆၢကတီၢ်တတုၤဒံးဘၣ်. ဒီးဒီပုၢ်ဝဲၢ်သ့ၣ် အါန့ၢ်အန့ၣ်န့ၣ် တၢ်ကစီၣ်ကွဲးကဒီးဝဲဒၣ်နီၤ, တရူးအ president န့ၣ် ဃ့ဝဲဒၣ် ဆီၣ်သနံး ဒီးဃ့ဝဲဒၣ် ကီၢ်ပယီၤအထံဖိကီၢ်ဖိသ့ၣ်တဖၣ်န့ၣ် လၢကကွၢ်ထွဲဝဲဒၣ်ပှၤတရူးဖိ လၢအမ့ၢ်ပှၤတရူးဖိကဲးကဲးသ့ၣ်တဖၣ်န့ၣ် လၢအလဲၤမၤမုၢ်ကျိၤဝဲၤကွာ်ဖဲကီၢ်ပယီၤသ့ၣ်တဖၣ်န့ၣ်နီၤ တဲဝဲဒၣ်, ဒီးဘၣ်ဃးလၢ တၢ်ဟးထီၣ်က့ၤလီၤတၢ်ဘံၣ်တၢ်ဘၢန့ၣ် မ်ပှၤထံဖိကီၢ်ဖိသ့ၣ်တဖၣ် ကကွၢ်ထံကွၢ်ဆးဒီးကဟုကယာ်စၢၤဝဲဒၣ်တရူးစ့ၢ်နီၤ တဲဝဲဒၣ်ကန့ၣ်, ဒီးတကးဒံးဘၣ်န့ၣ် အဝဲဒၣ်ကတိၤပာ်ဖျါထီၣ်စ့ၢ်ကီးဝဲဒၣ် တၢ်မၤသကိးဘၣ်ဃးလၢတရူးဒီးပယီၤနီၤ လၢကထီဒုၣ်ထီဒါဝဲဒၣ် တၢ်တၤကျိၣ်တၤစ့ဒီးတၢ်လံၣ်အီၣ်လီအီၣ်ပှၤကညီလၢ online အပူၤသ့ၣ်တဖၣ် ဒီးတၢ်ဆါအီၣ်ပှၤကူပှၤကညီသ့ၣ်တဖၣ်, မ့မ့ၢ်တၢ်တခါန့ၣ်ဒုး အဘၣ်မး ဒီပုၢ်ဝဲၢ်သ့ၣ်နီၤ, ကနၣ်ဘၣ်မး ဒီးက့ၤကွၢ်ကဒါက့ၤကဒီးလၢ NUG တကပၤနီၤ, NUG တကပၤန့ၣ် ဘၣ်ဃးလၢ ထံရူၢ်ကီၢ်သဲးတကပၤန့ၣ် အဝဲဒၣ် မ့ၢ်ဝဲဒၣ် ပဒိၣ်အသဃဲၤ မ့တမ့ၢ်ဘၣ် ပဒိၣ်အဒုးကီၢ်လၤ ပကတဲမး ကၠီၣ်တဲၣ်သူတၢ်ကတိၤကိးဝဲ รัฐบาลเงาของพม่า နီၤ, အဝဲဒၣ်န့ၣ် ပာ်ဖျါထီၣ်ဝဲတၢ်ဘၣ်ယိၣ်ဘၣ်ဘှီဒိၣ်မးလီၤနီၤ, ဘၣ်ဃးလၢ မင်းအောင်လှိုင် လဲၤလၢတရူးကီၢ်န့ၣ် အဝဲန့ၣ် ကဒုးကဲထီၣ်ဘၣ်ဖုးတၢ်နၢ်ပၢၢ်ကမၣ်အါထီၣ်လၢပှၤထံဖိကီၢ်ဖိသ့ၣ်တဖၣ် ကနၢ်ပၢၢ်ကမၣ်အါထီၣ်ဝဲဒၣ်ဒီးကသးဟ့အါထီၣ်ဝဲဒၣ် တရူး အထံဖိကီၢ်ဖိလၢ တရူးအပဒိၣ်မး လၢဃုာ်ဒီးထံဖိကီၢ်ဖိ လၢအဟဲမၤလဲၢ်မၤကၤလၢကီၢ်ပယီၤပူၤသ့ၣ်တဖၣ် ကဲထီၣ်သးသ့နီၤ, NUG န့ၣ် အဝဲဒၣ် အတၢ်ပာ်ဖျါန့ၣ် ဒီးမ့ၢ်တပှၢ်တၢၢ်နီၤ ပှၤလၢတစဲးဝဲတဒူၣ်ဒုး တုၤလၢတရူးမၤသကိးညီတၢ်ဒီး မင်းအောင်လှိုင် ဆီၣ်ထွဲညီ မင်းအောင်လှိုင် ထုးထုးဒုး အဝဲဒၣ်န့ၣ်ဒုး ပ ပှၤတဘၣ်သူၣ်ဘၣ်သးဘၣ်ဒီး ကအိၣ်ဝဲဒၣ်တပူၤတပြၢၤကဒါယၢၢ်နီၤ လၢ အဝဲတကး တုၤမ့ၢ်လၢ တဘၣ်သူၣ်ဘၣ်သးပဒိၣ်ဘၣ်န့ၣ် တရူးလၢဟဲမၤမုၢ်ကျိၤဝဲၤကွာ်သ့ၣ်တဖၣ် ပှၤမ့ၢ်ဟူးထီၣ်ဟူးလီၤ တၢ်ဟူးတၢ်ဂဲၤသ့ၣ်တဖၣ်န့ၣ် ကကဲထီၣ်တၢ်လီၤပျံၤလီၤဖုးလၢအဝဲသ့ၣ်အဂီၢ်ခဲလၢာ်လီၤ. အဝဲန့ၣ်မ့ၢ် NUG အခၢၣ်စးဟဲထီၣ် ပာ်ဖျါထီၣ်ဝဲ ဒီးမ့ၢ်တၢ်လီၤဘၣ်ယိၣ်လၢ မင်းအောင်လှိုင် လဲၤအိၣ်သကိး ဒီးမၤသကိးတၢ်ဒီးတရူးနီၤ. ဘၣ်မတၤဒ်လဲၣ် ကီၢ်ပယီၤဒီတဘ့ၣ်အပူၤခါအံၤန့ၣ် ပှၤလၢအသးဟ့ဝဲဒၣ် မင်းအောင်လှိုင် ဒီးပဒိၣ်တဖုအံၤ အါဝဲဒၣ်ဂီၢ်မုၢ်ဂီၢ်ပၤ အိၣ်က့ၤဝဲထဲအဝဲပဒိၣ်ဒီးအတၢ်စိတၢ်ကမီၤ တၢ်စုတၢ်ကဝဲၤသ့ၣ်တဖၣ်န့ၣ်လီၤ. အဃိန့ၣ် တဲတဘၣ်ဘၣ်နီၤ. မ့ၢ်ကဲထီၣ်တၢ်လီၤပျံၤဒီးကဲဝဲန့ၣ် တၢ်တရူးထီၣ်ခးဝဲဒီးနီၤ ပတီၢ်လၢတရူးကဟဲဒုးစၢၤတၢ်ဒီး အဝဲမၤဝဲတသ့ဘၣ်. ဘၣ်မနုၤလဲၣ် ကဲဝဲဒၣ်တၢ်အ့ၣ်လိာ်ဆိးက့လိာ်သး တၢ်ထီဒုၣ်ထီဒါဖဲထံပူၤကီၢ်ပူၤလီၤ. တရူးမၤဝဲမ့ၢ်သ့န့ၣ် ကသ့ဝဲဒၣ်လၢကျိချံနီၢ်သၣ်လၢမၤစၢၤဝဲဒၣ် တၢ်စုတၢ်ကဝဲၤလၢပတီၢ်ထီသ့ၣ်တဖၣ် အဝဲန့ၣ် ကကဲထီၣ်ကဒီး မင်းအောင်လှိုင် အဂံၢ်ဘါခဲလၢာ်ခဲဆ့စ့ၢ်ကီးန့ၣ်လီၤ. ဒီးတချုးလၢတၢ်ဃုထၢဒံးဘၣ်န့ၣ် ဒီးပနၢ်မးသပှၢ်တၢၢ်, ယနာ်သပှၢ်တၢၢ်စ့ၢ်ကီးလၢ ပှၤလၢတထံၣ်ဃုာ်ဒီး မင်းအောင်လှိုင် အတၢ်ကဒုးအိၣ်ထီၣ်တၢ်ဃုထၢတဘျီအံၤဘၣ်န့ၣ် ကဘၣ်ကြၢးဒိၣ်မးလၢကပာ်ဖျါထီၣ် အတၢ်ဂ့ၢ်တၢ်ကျိၤတၢ်ထီဒါတခါအံၤ လၢဟီၣ်ခိၣ်ဒီဘ့ၣ်ညါလၢ online အပူၤ ပာ်ဖျါထီၣ်နအိၣ်တၢ်လီၢ်တၢ်ကျဲဖဲလဲၣ် လၢကီၢ်ကၠီၣ်တဲၣ်လၢကီၢ်ပယီၤ မၤမ့ၢ်သ့ထံဆၢကီၢ်ဆၢ ပာ်ဖျါထီၣ်လၢ online ပူၤန့ၣ် ပတထံၣ်ဃုာ်ဘၣ် ဒီးပတူၢ်လိာ်တသ့ဘၣ် ဒီးပတလဲၤဆှၢပပှၤလၢကလဲၤခီၣ်ယွဲသးဘၣ်, ဒီးပတလဲၤမၤမူဒါလၢ ပတလဲၤဃုထၢစ့ၢ်ကီးခိၣ်နၢ်ဘၣ်. အဝဲဒၣ်န့ၣ် မ့ၢ်ဖျါထီၣ်ကြၢးကလာ်န့ၣ် တၢ်ကစီၣ်ဝဲအံၤန့ၣ် ကဘၣ်တၢ်ကၠီထီၣ်ကတိၤကဒီးလၢ ဟီၣ်ခိၣ်ဒီဘ့ၣ်လၢတၢ်ကစီၣ်သန့သ့ၣ်တဖၣ် ဒီးထံကီၢ်လၢ အမ့ၢ်ထံကီၢ်သဘျ့ဒီးလၢ Europe သ့ၣ်တဖၣ်န့ၣ် အတၢ်ပာ်ဂၢၢ်ပာ်ကျၢၤ အတၢ်မၤတမံၤမံၤ အတၢ်ကတိၤတမံၤမံၤန့ၣ် ကဖျါထီၣ်က့ၤဒၣ်ဝဲ ဟဲဖီၣ် မင်းအောင်လှိုင် မ့ၢ်တသ့ဘၣ် ဆၣ်သနာ်က့, မၤဝဲမ့ၢ်တသ့နီတမံၤဘၣ် ဘၣ်ဆၣ်သနာ်က့ ဖီၣ်ဃံးဝဲဒၣ်လၢမုၢ်ကျိၤဝဲၤကွာ်လၢအကါဃၢၤကါဃၢၤသ့ၣ်တဖၣ်န့ၣ် မၤဝဲဒၣ်သ့န့ၣ်လီၤ. မ့ၢ်ဝဲဒၣ် အဝဲ မင်းအောင်လှိုင် တရူးဒုးပာ်ဝဲလၢမ့ၢ်လၢတၢ်လၢ တၢ်သးခုနီၤ, ဒီး မင်းအောင်လှိုင် ဒုးလဲၤအိၣ်သကိးဘၣ်တရူးစ့ၢ်ကီး အဝဲပာ်ဝဲဒၣ်လၢ ထံဆးလီၤ ထံၣ်ညါအံၤ မဲာ်ဃံညၣ်ဝါလံနီၤ, ဘၣ်ဆၣ်တက့ၤကွၢ်က့ၤတၢ် ဟူးတၢ်ဂဲၤလၢအထံပူၤကီၢ်ပူၤဘၣ်နီၤ. ပှဲၤန့ၣ်လီၤ ဒီပုၢ်ဝဲၢ်နီၤ, comment ကွၢ်ထံၣ် comment စၢၤလိာ်သး ဒီးဟ့ၣ် ဒုးသ့ၣ်ညါလိာ်သးလၢ comment နီၤ, ဒီပုၢ်ဝဲၢ်လၢအမ့ၢ်အိၣ်လၢထံဆၢကီၢ်ဆၢ မ့ၢ်အိၣ်လၢကီၢ်လါ အဲ ကီၢ်ပယီၤသ့ၣ်တဖၣ်နီၤ, ဒီးလၢ ထံချၢကီၢ်ချၢသ့ၣ်တဖၣ် ထံၣ်ဃုာ်ဒ်လဲၣ် ထံၣ်ဃုာ်ဒ်လဲၣ်, တၢ်မၤတခါအံၤမ့ၢ်အလိၣ်ဝံကးနါဒ်လဲၣ် ဒီးအတလိၣ်ဘၣ်ကလဲၣ်ဒီး တဲလိာ်သး စံးဘျုးဆိ ဒီပုၢ်ဝဲၢ်ကိးဂၤဒဲးန့ၣ်လီၤ. မၤန့ၢ်အီၣ်ကဲပူၤဒုၣ်ပူၤဒါ ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး တုၤဆူတၢ်မၤနၢၤအဖီတၢၣ် ကိးဒံကိးဂၤ, ဆၢဂ့ၤသုလၢသးဒီဖျၢၣ်ညါပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.